ဆူၣ်ချ့ကိးဂၤ R2K ပှၤဒိကနၣ်တၢ်ဖိခဲလၢာ်, တနံၤအံၤ လၢပဝဲ R2K တၢ်ဟ့ၣ်တၢ်သ့ၣ်ညါနၢ်ပၢၢ်အတၢ်ရဲၣ်တၢ်ကျဲၤန့ၣ် တၢ်ဂ့ၢ်လၢပကဟ့ၣ်ခီဟ့ၣ်နီၤသုန့ၣ် အခိၣ်တီကမ့ၢ်ဝဲ မုၣ်ခွါဒီးသးစၢ်န့ၣ်လီၤ. တၢ်ခီၣ်ထံးတခါန့ၣ် ကမ့ၢ်ဝဲဒၣ် မုၣ်ခွါ gender စံးတၢ်န့ၣ် မ့ၢ်တၢ်မနုၤလဲၣ်. မုၣ်ခွါ gender စံးတၢ်န့ၣ် မ့ၢ်ဝဲတၢ်နီၤဖးလီၤ မုၣ်ခွါအသနၢၣ် လၢဘၣ်တၢ်ဒုးအိၣ်ထီၣ်ဒီးသူၣ်ထီၣ်န့ၢ်အီၤလၢ ခိၣ်ဃၢၤပှၤတဝၢဒီး လုၢ်လၢ်ထူသနူန့ၣ်လီၤ. တမ့ၢ်န့ဆၢၣ်တၢ်ဘၣ်တ့ဘၣ်, ဘၣ်တၢ်ဒုးအိၣ်ထီၣ်ဒီးသူၣ်ထီၣ်လၢခိၣ်ဃၢၤပှၤတဝၢသ့ၣ်တဖၣ် အဒိ မိၢ်ပၢ်, ဟံၣ်ဖိဃီဖိ, ဒူသဝီ, ပှၤတဝၢဒုးအိၣ်ထီၣ်ဝဲန့ၣ်လီၤ. မုၣ်ခွါ gender န့ၣ် တမ့ၢ်တၢ်လၢပှၤဟီၣ်ခိၣ်ဖိအိၣ်ထီၣ်န့ၢ်ဃုာ်ဝဲန့ၣ်ဘၣ်. အဃိဒီး တၢ်ခီၣ်ထံးတခါလၢပကပာ်ဖျါထီၣ်န့ၢ်သုန့ၣ် ကမ့ၢ်ဝဲဒၣ် မုၣ်ခွါအတၢ်မ့ၢ်တၢ် မ့တမ့ၢ်အရူၢ်အသဲသ့ၣ်တဖၣ် gender identity စံးတၢ်န့ၣ် မ့ၢ်မနုၤလဲၣ်. Gender identity စံးတၢ်န့ၣ် မ့ၢ်ဝဲမုၣ်ခွါသ့ၣ်တဖၣ် ထံၣ်လီၤနီၢ်ကစၢ်သးဒ်အမ့ၢ်ပိာ်မုၣ် မ့တမ့ၢ်ပိာ်ခွါန့ၣ်လီၤ. တၢ်အံၤန့ၣ် ဘၣ်ဃးဒီးနီၢ်ကစၢ်သးဒၣ်ဝဲလၢအမ့ၢ် gender ဒ်လဲၣ်န့ၣ်လီၤ. တမ့ၢ်လၢပှၤလၢအခိၣ်ဃၢၤ အပှၤတဝၢထံၣ်အီၤဒီးဆၢတဲာ်န့ၢ်အီၤလၢအမ့ၢ်ပိာ်မုၣ် မ့တမ့ၢ်ပိာ်ခွါန့ၣ်ဘၣ်. အဒိ အဝဲထံၣ်လီၤနီၢ်ကစၢ်သးဒ်အမ့ၢ်ပိာ်မုၣ် feminine မ့တမ့ၢ်ပိာ်ခွါ masculine န့ၣ်လီၤ. ပှၤတနီၤန့ၣ် ဘၣ်တၢ်ကိးအီၤလၢပှၤသးအိၣ်ခံဖျၢၣ် two spirited န့ၣ်လီၤ. ပှၤဒ်အံၤသ့ၣ်တဖၣ်အံၤန့ၣ် ထံၣ်လီၤနီၢ်ကစၢ်သးဒ်အမ့ၢ်ပိာ်မုၣ်ဒီးပိာ်ခွါခံခါလၢာ်န့ၣ်လီၤ. ဒီးပှၤတနီၤန့ၣ် ဘၣ်တၢ်ကိးအီၤလၢ မုၣ်ခွါသၢပတီၢ်တပတီၢ် third gender န့ၣ်လီၤ. ပှၤဒ်အံၤသ့ၣ်တဖၣ်အံၤန့ၣ် တူၢ်ဘၣ်ဒီးထံၣ်လီၤနီၢ်ကစၢ်သးလၢအတမ့ၢ်ပိာ်မုၣ်ဒီးပိာ်ခွါနီတခါဘၣ်. အဝဲသ့ၣ်ထံၣ်ဒီးတူၢ်ဘၣ်ဝဲလၢ ဟီၣ်ခိၣ်ချၢအံၤ တအိၣ်ထဲပိာ်မုၣ်ဒီးပိာ်ခွါခံခါဧိၤဘၣ်. မ့မ့ၢ်တခီ အဝဲသ့ၣ်ထံၣ်ဝဲဒၣ်လၢဟီၣ်ခိၣ်ချၢအံၤ ပှၤအိၣ်အါန့ၢ်ဒံးပိာ်မုၣ်ဒီးပိာ်ခွါခံခါန့ၣ်လီၤ. ဒီးတၢ်လၢခံတခါန့ၣ် ကမ့ၢ်ဝဲဒၣ် မုၣ်ခွါသနၢၣ် gender role စံးတၢ်န့ၣ် မ့ၢ်မနုၤလဲၣ်. ပိာ်မုၣ်ဒီးပိာ်ခွါန့ၣ် အိၣ်ဒီးတၢ်သူၣ်ထီၣ်ဆီလီၤန့ၢ်အီၤအသနၢၣ်လၢအလီၤဆီလိာ်အသးန့ၣ်လီၤ. ဒီးပိာ်မုၣ်ဒီးပိာ်ခွါသ့ၣ်တဖၣ်အတၢ်ဖံးတၢ်မၤ ဒီးတၢ်ဟူးတၢ်ဂဲၤလၢ ဘၣ်တၢ်ဆီလီၤပာ်လီၤန့ၢ်အီၤ ဒီးတုၤမၤအဝဲသ့ၣ်န့ၣ် လီၤဆီလိာ်အသးခီဖျိလၢ အဝဲသ့ၣ်မုၣ်ခွါနီၢ်ခိက့ၤဝီၤလီၤဆီလိာ်သးအဃိန့ၣ်လီၤ. အဒိ မါကဘၣ်မၤဟံၣ်ဃီတၢ်ဖံးတၢ်မၤ, ပှၤကဘၣ်ဃုကျိၣ်ဃုစ့န့ၣ်လီၤ. တၢ်နီၤဖးလီၤဝဲမုၣ်ခွါတၢ်မၤလီၤဆီလိာ်သးဒ်အံၤသ့ၣ်တဖၣ်အံၤ ဘၣ်တၢ်ဆၢတဲာ်ဒီးထံၣ်အီၤလၢ ခိၣ်ဃၢၤပှၤတဝၢန့ၣ်လီၤ. ခီဖျိလၢပှၤတဝၢတဖၣ်ထံၣ်ဝဲဒ်န့ၣ်အဃိ, ဟံၣ်တၢ်မၤန့ၣ် ကဲထီၣ်က့ၤဝဲပိာ်မုၣ်တၢ်မၤ, ဒီးတၢ်ဃုကျိၣ်ဃုစ့တၢ်မၤန့ၣ် ကဲထီၣ်က့ၤဝဲပိာ်ခွါအတၢ်မၤန့ၣ်လီၤ. ပိာ်မုၣ်ပိာ်ခွါအတၢ်ပာ်သူၣ်ပာ်သး အလုၢ်အလၢ်သကဲးပဝးသ့ၣ်တဖၣ်န့ၣ် ဘၣ်တၢ်ကၢၤဖှိၣ်ဝးဖှိၣ်အီၤဒီး ပာ်ပနီၣ်အီၤဒီး ထံၣ်အီၤလၢ ပိာ်မုၣ်ဒီးပိာ်ခွါသ့ၣ်တဖၣ် ကဘၣ်အိၣ်မူဟူးဂဲၤဖံးမၤဝဲဒ်အံၤန့ၣ်လီၤ.